ဒီပုၢ်ဝဲၢ်လၢခရံာ်အပူၤခဲလၢာ်သ့ၣ်သုဧၢ, တဂီၤညါအံၤ ပနၢ်ဟူဘၣ်ဝဲလံာ်တၢ်သးခုကစီၣ်လၢမ့ၢ်ဝဲဒၣ် လူၤကၣ်အဆၢဒိၣ် 1 အဆၢဖိ 57 တုၤလၢ 66 အဆၢဖိ 80, ကစၢ်ယွၤအိၣ်ဝဲဒၣ်ဒီးတၢ်ပညိၣ်သ့ၣ်တဖၣ်လၢဖီခိၣ်ကိးဂၤဒဲးန့ၣ်လီၤ. လၢမုၢ်တဂီၤညါအံၤ ပနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါလၢအစံးဘၣ်ပဝဲဒၣ်သ့ၣ်တဖၣ် ဒီးပှၤစီဆှံစီၤယိၤဟၣ်အတၢ်အိၣ်ဖျဲၣ်ထီၣ်အဂ့ၢ်န့ၣ်လီၤ. ဒီးနီၢ်အ့လံၤၡါဘ့ၣ် ဒီးစီၤစခၤရံ မ့ၢ်ဝဲဒၣ်ပှၤလၢအသးပှၢ်ဒီးအဖိတအိၣ်လၢၤဝဲဒၣ်ဘၣ်န့ၣ်လီၤ. ဘၣ်ဆၣ်ဒီးလၢအဝဲသ့ၣ်တဖၣ်အဖီခိၣ် ကစၢ်မၤဝဲဒၣ်တၢ်လီၤလးသ့ၣ်တဖၣ် ကစၢ်တၢ်ပညိၣ်သ့ၣ်တဖၣ်လၢထီၣ်ပှဲၤထီၣ်ဝဲဒၣ်န့ၣ်ဒီး ပသ့ၣ်ညါဘၣ်ပဝဲဒၣ်န့ၣ်လီၤ. ဒီးအတၢ်အိၣ်ဖျဲၣ်ထီၣ်မ့ၢ်ဝဲဒၣ်တၢ်လၢအလီၤဆီန့ၢ်ပှၤဂၤသ့ၣ်တဖၣ်န့ၣ်လီၤ. ဒီးဖဲအိၣ်ဖျဲၣ်ထီၣ်ဝဲဒၣ်အဆၢကတီၢ် ပှၤဂၤသ့ၣ်တဖၣ် အိၣ်ပှဲၤဝဲဒၣ်ဒီးတၢ်သူၣ်ခုသးခု ဒီးမ့ၢ်ဝဲဒၣ်ကစၢ်ယွၤအတၢ်သူၣ်ကညီၤသးကညီၤ ပာ်ဖျါထီၣ်ဝဲဒၣ်လၢအဝဲသ့ၣ်တဖၣ်အဖီခိၣ်န့ၣ်လီၤ. ဒီးဘၣ်တၢ်ကိးန့ၢ်အမံၤလၢစီၤယိၤဟၣ် ဒီးအခီပညီမ့ၢ်ဝဲဒၣ်ပှၤတဂၤလၢအလၢပှဲၤဝဲဒၣ်ဒီးကစၢ်ယွၤအသးစီဆှံန့ၣ်လီၤ. လၢတၢ်န့ၣ်အဃိ ပဝဲဒၣ်သ့ၣ်တဖၣ်စ့ၢ်ကီး လၢပတၢ်အိၣ်မူအပူၤ တၢ်လၢပတထံၣ်ဘၣ်ဝဲဒၣ်ဒီး တနၢ်ပၢၢ်ဘၣ်ဝဲသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ဒီးပတၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ် မ့ၢ်အိၣ်ဝဲဒၣ်ထဲလဲၣ်ဒီး ပမ့ၢ်ဘၣ်ကွၢ်ဆၢၣ်မဲာ်ဘၣ်ဝဲဒၣ် ကစၢ်အိၣ်ဝဲဒၣ်ဒီးပှၤ အိၣ်ဝဲဒၣ်ဒီးတၢ်သးကညီၤ ဒီးတၢ်ပညိၣ်သ့ၣ်တဖၣ်လၢပဖီခိၣ်န့ၣ်လီၤ. ဒီးပမ့ၢ်တီဝဲဒၣ်ဒီးကစၢ်ယွၤတၢ်အၢၣ်လီၤသ့ၣ်တဖၣ်န့ၣ်ဒီး ဒိကနၣ်မၤထွဲပဝဲဒၣ်လၢပတၢ်အိၣ်မူအပူၤန့ၣ်ဒီး ပမ့ၢ်ဝဲဒၣ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤဝဲဒၣ်လၢကစၢ်ယွၤအပူၤန့ၣ်လီၤ. ဒီးပဝဲဒၣ်သ့ၣ်တဖၣ်ကိးဂၤဒဲး ကစၢ်ဃုထၢထီၣ်ဝဲဒၣ်ပှၤ အိၣ်ဝဲဒၣ်ဒီးတၢ်ပညိၣ်လၢပဖီခိၣ် လၢကသူဝဲဒၣ်ပှၤအဂီၢ်န့ၣ်လီၤ. လၢတၢ်န့ၣ်အဃိ ကစၢ်အိၣ်ဝဲဒၣ်ဒီးအတၢ်တီဒီးအတၢ်အၢၣ်လီၤသ့ၣ်တဖၣ် ဒီးအကလုၢ်ကထါသ့ၣ်တဖၣ် မ့ၢ်ဝဲဒၣ်တၢ်လၢတၢ်ပှဲၤလၢပဖီခိၣ်ဒီး ဒုးသ့ၣ်နီၣ်ထီၣ်က့ၤပှၤခီဖျိလံာ်တၢ်သးခုကစီၣ်လၢပနၢ်ဟူဘၣ်အီၤလၢမုၢ်တဂီၤညါအံၤန့ၣ်လီၤ.